ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ် တၢ်ကစီၣ်တကဲဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် ပယီၤအသုးခိၣ်လၢအမ့ၢ်ဒၣ် ရှေ့တောင်တိုင်းစစ်ဌာနချုပ် တိုင်းမှူး ကျော်လင်းမောင်န့ၣ် ပယီၤကထုးထီၣ်ကီးလၢမူဒါအတၢ်ဖံးတၢ်မၤလီၤ. တၢတခါ ဒီးဆူညါတခါန့ၣ် ဘျံးတဝဲၢ်အပူၤန့ၣ် ပယီၤအသုးခိၣ်သုးနၢ်လၢသုးဒ့ခိၣ်အပတီၢ် သုးကျိၤခိၣ်အပတီၢ်န့ၣ် ဟဲက့ၤဟ့ၣ်လီၤအသးလၢ KNLA အကျါန့ၣ် အိၣ်ဝဲဒၣ်ဒ်န့ၣ်လီၤ. ဒီးဆူညါတခါန့ၣ် ပယီၤစးထီၣ်သူဝဲဒၣ် kamikaze အ drone လၢအူကြ့ၣ်ထၣ် လၢအဝဲန့ၣ် ထံသၢလဲၢ် အတၢ်ဒုး ဒီးဟဲခးလီၤဝဲဒၣ်တၢ်လၢထံသၢလဲၢ်ကၠိ ဒီးဟးဂီၤဟးဂီၤဝဲဒၣ် ဒီဖုဒီဂီၢ်န့ၣ်လီၤ. ဒီးထံဖိကီၢ်ဖိတနီၤနီၤ အူကြ့ၣ်ထၣ်တၢ်ဒုးဝံၤဘျီဃီန့ၣ် ဒ်ပအိၣ်ဒၣ်အလီၢ်အကျဲအဃိသတးန့ၣ်ဒီး ဂုာ်ကျဲးစၢးလၢကက့ၤဝဲဒၣ်န့ၣ်လီၤ. ဒီးဆူညါတခါန့ၣ် အဝဲမူဘျဲ ဖဲခိၣ်လွဲၢ်ကီၢ်န့ၣ် ပယီၤသုးမုၢ်ဒိၣ်က့ညါလီၤဝဲဒၣ်လၢ ဖၠါဆံးယ့လၢခီပညီသးအိးထီၣ်ဝဲဒၣ်ကျဲလံတယါဝံၤလံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါအီၤန့ၣ်လီၤ. တနံၤညါအံၤ ယဖးဝဲဒၣ်တၢ်ကစီၣ်ဒီး ယထံၣ်ဝဲဒၣ်လၢပယီၤအသုး လီၤဆီဒၣ်တၢ်လၢအဝဲန့ၣ် အရှေ့တောင်တိုင်း ပကတဲလၢ ရမခ စၢ အရှေ့တောင်တိုင်းစစ်ဌာနချုပ် အရှေ့တောင်တိုင်းစစ်ဌာနချုပ် လၢအမ့ၢ်ဝဲဒၣ် အိၣ်ဝဲဒၣ်လၢပကတဲ မော်လမြိုင် ဖဲန့ၣ်န့ၣ် ပယီၤအသုးခိၣ်ဖးဒိၣ် တိုင်းမှူး လၢအမ့ၢ်ဝဲဒၣ် ကျော်လင်းမောင်န့ၣ် ခဲအံၤန့ၣ် ခီဖျိလၢ အဝဲပကတဲလၢ အရှေ့တောင်တိုင်းစစ်ဌာနချုပ် စၢ ခီပညီန့ၣ် ကဲဝဲဒၣ်သုးခိၣ်ကျၢၢ်တဂၤ လၢအကဘၣ်ဟံးဝဲဒၣ်မူဒါ ဒ်သိးလၢတၢ်ဒုးတၢ်ယၤလီၢ်ဟီန့ၣ် ပကတဲဒ်သိးလၢကၢ်လၢဃိာ်သၢဖျၢၣ် ဒီးဟဲက့ၤဒီးတုၤလၢသမူထးန့ၣ် အဝဲတၢ်ဘၣ်ထွဲဘၣ်ဃးဒီးအီၤခဲလၢာ်လီၤ. ဒီးအဝဲန့ၣ်န့ၣ် ပကွၢ်က့ၤလၢသုးက့ 6 သုးက့ 7 ထီၣ်န့ၢ်ဝဲဒၣ်တၢ်လီၢ်တတီၤဝံၤတတီၤ တတီၤဝံၤတတီၤ ဒီးအဝဲန့ၣ်န့ၣ် ခီဖျိလၢပှၤဟ့ၣ်လီၤအီၤမူဒါ တၢ်ဖံးတၢ်မၤလၢကဘၣ်တီခိၣ်ရိၣ်မဲန့ၣ်လီၤ. ဘၣ်ဆၣ်သနာ်က့လၢပှၤမၤန့ၢ်တၢ်လီၢ်တၢ်ကျဲဒ်အဃိသတးဒီး ပကတဲလၢအတၢ် သူၣ်လီၤဘှံးအသးလီၤတီၤ အသူၣ်ဘၣ်ဒိအသးဘၣ်ဒိ ဒုးကအိၣ်ကလီၤ. ဘၣ်ဆၣ်ဒီးအဝဲပကတဲလၢခိၣ်နၢ်လၢတၢ်ဖီခိၣ်လၢန့ၣ်ပံၤဒီးနၤတၢ်ကိးအီၤ ထံၣ်လိာ်ဟဲ ပကမၤဒ်လဲၣ် ပကမၤဒ်လဲၣ် နာ်က့ဟီဒီး တၢ်ကစီၣ်တနီၤနီၤဟီန့ၣ် စံးဝဲဒၣ်လၢအဝဲန့ၣ်ဒုး ပှၤကဘၣ်ထုးထီၣ်လီၤတံၢ်လီၤ. ပှၤမ့ၢ်တထုးထီၣ်ဒုးတညီလၢၤဘၣ်. ဘၣ်မနုၤလဲၣ်န့ၣ် အဘျုးဟးန့ၣ်အိၣ်တဘျုးဘျုးဟးညါ, တၢ်မၤန့ၣ်လၢတဘျုးဘ့ၣ်ညါ လၢအဃုဝဲဒၣ်နီၣ်ဂံၢ်တၢထံၣ်န့ၣ် ခီပညီတၢ်ဟ့ၣ်လီၤမူဒါလၢကဘၣ်တီခိၣ်ရိၣ်မဲဝဲဒၣ် အီစံယါသုးကျိၤ, အီစံယါသုးကျိၤန့ၣ် မ့ၢ်ကွၢ်ထံက့ၤန့ၣ် အဝဲပှၤကိးကဲအီၤ direct လၢစိဝံလီၤ. တကိးကဲဝဲဒီးအတၢ်တန့ၢ်ဘၣ်အမဲာ်ညါဒီး ပယီၤအသုးလၢအအိၣ်လၢတၢ်မဲာ်ညါ ဒ်သိးပကတဲပူလိတိၣ်မ့ၢ်ဂ့ၤ, မၤနၢၤပျီမ့ၢ်ဂ့ၤ, မီၢ်ဖိက့ၤမ့ၢ်ဂ့ၤ, တခိၣ်ဘံၣ်ကွံမ့ၢ်ဂ့ၤ, ဒီး 101 ဟီၣ်ကဝီၤပကတဲ လ့ဂီၤမ့ၢ်ဂ့ၤ, ဒီးက့ၤလီၤဆူလၢခီပၤဟီဒီး ဒ်သိးအဝဲ ပကတဲသံၣ်ဘီဘိဘျၢၣ်ဒိ ဒီးပကတဲအူကြ့ၣ်ထၣ်ကနဲလ့ ဒီးပကတဲ ထံကပျၢၤ စူကလံ သ့ၣ်တဖၣ်န့ၣ် တဘျုးဖျၢၣ်ညါ ဒီးအဝဲက့ၤတုၤက့ၤဝဲဒၣ်ဒီး ဒ်သိး ပကတဲလၢအမၠီကိ ဒီးအဝဲန့ၣ်လဲၤခးတီၣ်တၢ်မနုၤသ့ၣ်တဖၣ်န့ၣ် ခဲလၢာ်န့ၣ် အဝဲမ့ၢ်ဒၣ်လၢတၢ်ဘၣ်ထွဲဘၣ်ဃးဒီးအီၤဝဲ, ဒီးတကးဒံးဘၣ်န့ၣ် ဒ်သိးလၢ အဝဲန့ၣ်န့ၣ် အပူၤကွံာ်န့ၣ် ဒ်သိးလၢပကတဲလၢ ပၢချၢသၢ, ပၢချၢဒ်သိးလၢ ဟီၣ်သယီဟီၣ်ကဝီၤမ့ၢ်ဂ့ၤ, တၢ်သ့ၣ်တဖၣ်န့ၣ် အဝဲတၢ်ဘၣ်ထွဲဘၣ်ဃးဒီးခဲလၢာ်လီၤ. ဒီး တၢ်ပၢၢ်ဆၢအံၤတနံၣ်ခံနံၣ်န့ၣ် ပကတဲလၢတၢ်ဖံးသကိးမၤသကိးဒီး PDF မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, သုးကယဲၢ်မ့ၢ်အိၣ်လၢကီၢ်သူလ့ၤသ့ၣ်တဖၣ် ပယၢၤထီၣ်အမံၤတခဲလၢာ်ဘၣ်. ဘၣ်ဆၣ်နာ်ပှၤလၢအမၤတၢ်ဟီန့ၣ်အဖျါလီၤ. အဃိသတးဒီးအဝဲသ့ၣ်တဖၣ်န့ၣ် ပှၤမၤနၢၤအီၤတဆီတဆီဒ်န့ၣ်ဒီး အဝဲန့ၣ် တၢ်စံးဝဲဒၣ်လၢ အဝဲသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်လၢကဆီတလဲကွံာ်ဝဲဒီးတၢ်ကဖီၣ်တၢ်ကဟံးအီၤဂ့ၢ်ဝီန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါန့ၣ် ဖဲမဟါတနံၤန့ၣ် ပယီၤအသုး လၢအအိၣ်ဝဲဒၣ်လၢဝီၢ်လ့ၣ်န့ၣ် သူဝဲဒၣ် kamikaze drone ဒီးခးလီၤဝဲဒၣ်တၢ်န့ၣ်လီၤ. ဒီးတကးဒံးဘၣ်န့ၣ် ပယီၤအသုးသ့ၣ်တဖၣ်န့ၣ် ခးလီၤဝဲဒၣ်ဒီး အဝဲဃ့ဝဲဒၣ်စ့ၢ်ကီးဒီး မဟါန့ၣ် အဝဲတဲဒၣ်လၢခီပညီန့ၣ် jet fighter ဟဲဝဲဒၣ်ခံဘ့ၣ်, ဒီးခးလီၤဝဲဒၣ်တၢ်န့ၣ် လီၤတံၢ်ဝဲဒၣ်တီတီလၢထံသၢလဲၢ်အကၠိ, ဒီးဟးဂူာ်ဟးဂီၤဝဲဒၣ် အိၣ်ဝဲဒၣ်အါမးန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တခါ, ဘၣ်ဆၣ်ဒီးမ့မ့ၢ်လၢအူကြံၣ်ထၣ်တခီန့ၣ် ခီဖျိလၢ ပှၤထံဖိကီၢ်ဖိသ့ၣ်တဖၣ်ဒၣ်န့ၣ်သ့ၣ်ညါတၢ်လီၤ. ပှၤကညီအိၣ်ဒီးဟီၣ်ခိၣ်ကပံာ် အိၣ်ဒီးတၢ်လီၢ်တၢ်ကျဲ အိၣ်ဒီးတၢ်ဖံးအီၣ်မၤအီၣ်အလီၢ်, ဒီးတုၤလၢတၢ်ဒုးမ့ၢ်ဝံၤမ့ၢ်ပျီမ့ၢ်ရှဲန့ၣ် အဝဲသ့ၣ်တဖၣ်န့ၣ် အဲၣ်ဒိးက့ၤအိၣ်ဝဲဒၣ်န့ၣ်လီၤ. ဒီးပကွၢ်က့ၤလၢ သ့ၣ်ဘီဘူန့ၣ် ထံဖိကီၢ်ဖိက့ၤလံ ဒီးလၢအူကြံၣ်ထၣ်နာ်ကနဲလ့နာ်က့န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် က့ၤအိၣ်အ့စ့လီၤ. ဘၣ်ဆၣ်နာ်က့န့ၣ် ဘၣ်ယိၣ်တၢ်ထဲတမံၤခီန့ၣ်မ့ၢ်ဒၣ်လၢ အဝဲန့ၣ်န့ၣ် ခီပညီဘၣ်ယိၣ်တၢ်ထဲတမံၤခီန့ၣ်မ့ၢ်ဒၣ်လၢ ခီပညီ ဘၣ်ယိၣ်တၢ်ထဲတမံၤခီန့ၣ်မ့ၢ်ဒၣ်လၢကဘီယူၤတခါလီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးလီၤ. ဖဲမဟါန့ၣ် အူကြံၣ်ထၣ်န့ၣ် ပှၤက့ၤဝဲဒၣ်ပှၤ 130 ဘျဲၣ် ဒီးက့ၤဝဲဒၣ်စ့ၢ်ကီးန့ၣ်လီၤ. ဒီးတဂီၤညါအံၤလၢပကွၢ်လၢ People's Spring အပူၤန့ၣ် ကွဲးလီၤဝဲဒၣ်လၢ ခဲအံၤန့ၣ် ပယီၤစခါလၢအအိၣ်တ့ၢ်လၢ ဗျူဟာ တခါန့ၣ် ပကတဲလၢ ဝီၤလ့ၣ်ဗျူဟာ ထံသၢလဲၣ်, အဝဲန့ၣ်န့ၣ် တၢ်ဒုးတၢ်ယၤန့ၣ် ကဲထီၣ်ဖးဆူညါနီၤ, တၢ်ဒုးတၢ်ယၤန့ၣ် ကဲထီၣ်ဖးဆူညါဒီး အဝဲန့ၣ်န့ၣ် ပယီၤန့ၣ် ဒ်သိးအဝဲအကးက့သ့ၣ်တဖၣ်န့ၣ် သုတလီၤသုတတုၤဒၣ်ရဲလၢ ဗျူဟာ တဂ့ၤအဂီၢ်န့ၣ် အဝဲခိးခးတီၢ်လၢ်ဝဲဒၣ်တပှၢ်တၢၢ်ယံၤလီၤ. ဘၣ်ဆၣ်ဒီး ဆူမဲာ်ညါတကဲဒုး တၢ်အိၣ်သးကဆီတလဲတမံၤမံၤအသိးန့ၣ် ပှၤတၢ်ပၢၢ်ဆၢဖိတနီၤဒီးအဝဲန့ၣ်န့ၣ် ပထံၣ်ဘၣ်လၢပယီၤတကိးကိးပယီၤလီၤ. လၢအဝဲန့ၣ်န့ၣ် ပယီၤသူဝဲဒၣ်တၢ်ဂီၤမူ ဒိဝဲဒၣ်တၢ်ဂီၤမူဒီး ပျးဝဲဒၣ်လၢအသုးမုၢ်ဒိၣ်အမုၢ်နံၤ လၢမၤလၤကပီၤဝဲဒၣ်အသုးမုၢ်ဒိၣ်အမုၢ်နံၤန့ၣ် ပထံၣ်ဘၣ်လၢ ပယီၤအတၢ်ဂီၤမူတဘ့ၣ်န့ၣ် အတၢ်ဖးပီညါမ့ၢ်နီၤ, ကွဲးဟးဂီၤဝဲတၢ် တဲဟးဂီၤဝဲဒၣ်တၢ်ပၢၢ်ဆၢသးသဟီၣ်သ့ၣ်တဖၣ်, ခီပညီန့ၣ် တဲဝဲဒၣ်လၢ တၢ်လၢအူကြံၣ်ထၣ်န့ၣ် သးထံၣ်အဲၣ်ဒိးထံၣ်လၢပယီၤအနီၣ်တယၢ်လီၤ. ကလုာ်ဒူၣ်ဖိအနီၣ်တယၢ်န့ၣ် လ့ၤတက့ၤသးတအဲၣ်ဒိးထံၣ်ဘၣ်. ဘၣ်ဆၣ်နာ်အံၤတနံၤညါအံၤဒီး စးထီၣ်မဟါမဟါအီၤဒီး ယထံၣ်လၢ အဝဲပကတဲလၢ Venom စစ်ကြောင်း သ့ၣ်နီၤ, Venom စစ်ကြောင်း လၢသုးခိၣ်ဝ့မ့ၣ် တီခိၣ်ရိၣ်မဲဝဲဒုး အဝဲ လဲၤဆဲးလီၤက့ၤကညီနီၣ်တယၢ်လံ. ဒီးလၢဆဲးလီၤကညီနီၣ်တယၢ်အဃိသတးန့ၣ် ပယီၤအလီၢ်ဘံၣ်သ့ၣ်တဖၣ်န့ၣ် စံးဝဲဒၣ်လၢ ပှၤထီၣ်တၢ်န့ၣ် ပာ်ဖှိၣ်မၤသကိးဒီး PDF မ့ၢ်တၢ်မနုၤလီၤ. ဘၣ်ဆၣ်သနာ်က့န့ၣ် ပှၤဆဲးလီၤန့ၣ် ဆဲးလီၤဝဲဒၣ်လၢကညီနီၣ်တယၢ်လီၤ. ဒီးအဝဲန့ၣ်န့ၣ်မ့ၢ်တၢ်တခါလၢ အဝဲဃုထီၣ်ကျဲ ဒီးကမၤဝဲဒၣ်ကမၤလီၤမုၢ်လီၤဖးဒၣ်န့ၣ်လီၤ. ဘၣ်ဆၣ်နာ်အံၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်တခါလၢ okay လီၤမး. တၢ်ပှၤဟီၣ်ကဝီၤဒီးပှၤဆဲးလီၤဝဲန့ၣ် မ့ၢ်ထီၣ်ဒ်သိးန့ၣ်ပံၤဒီးဧါမ့ၢ်ဂ့ၤ လၢတီအူမ့ၢ်ဂ့ၤဒီး ကွၢ်လၢကအဲၣ်ဒိးဆဲးလီၤဒီးဆဲးလီၤသ့ PDF နီၣ်တယၢ်တၢ်မနုၤဒီး ခီပညီဘၣ်မၤသကိးအီၤတဆီဖိတဆီဖိ အဒိ ပကတဲနဆိက့ဒိၣ်န့ၣ် နဘၣ်ဆဲးကသံၣ်ဘၣ် ကိးဆါယါဘျါအီၤတခါဝံၤတခါ တခါဃုအတၢ်ဆါမ့ၢ်ဘၣ်ဒီး ကိးဆါယါဘျါဝံၤအီၤတခါတခါ ဒ်န့ၣ်အသိးနာ်က့ဒီး ပှၤကညီဖိနာ်က့ဒီး မၤသကိးဒီး PDF ဒီး လဲၤဝဲတဆီဖိတဆီဖိန့ၣ်န့ၣ် တခါ ဒီးဆူညါတခါန့ၣ် ယထံၣ်ဝဲဒၣ်လၢတၢ်ကစီၣ်အပူၤန့ၣ် အဝဲပယီၤအသုး ခိၣ်သုးနၢ် ပကတဲပတီၢ်လၢတၢ်ယ့မူ ဒီးပတီၢ်လၢသုးကျိၤခိၣ်န့ၣ် လၢဘျံးတဝဲၢ်တခီပၤန့ၣ် ဟဲက့ၤဟ့ၣ်လီၤအသးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ် ဟဲက့ၤဟ့ၣ်လီၤသးန့ၣ် တမ့ၢ်လၢပှၤကမၤကီမၤခဲအီၤဘၣ်. ဒီးဟဲက့ၤဟ့ၣ်လီၤသးန့ၣ် KNU ပှၤကတိၤတၢ်ပၢမ့ၢ်ဂ့ၤ သုးလၢတၢ်မဲာ်ညါမ့ၢ်ဂ့ၤန့ၣ် စံးဝဲဒၣ်ဒ်လဲၣ်န့ၣ် ဘၣ်နီတမံၤဘၣ်. အဝဲ ပှၤလၢအဟဲက့ၤဒီးမ့ၢ်အဲၣ်ဒိးဒုးတၢ်ဆၢဒီးဒုး, မ့ၢ်တအဲၣ်ဒိးဒုးတၢ်ဆၢဒီး အိၣ်ဒ်ထံဖိကီၢ်ဖိကမျၢၢ်အသိးဒီး ဃုန့ၢ်ဝဲအလီၢ်ကျဲ ဘၣ်က့ဘၣ်ဂီၢ်ဒီး ကအိၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ ဒီးပအဲၣ်ဒိးတဲဖျါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပယီၤနာ်က့ဒီးတၢ်ကဘၣ်ဆိကမိၣ်ဝဲက့ၤ ဟဲအိၣ်ဒ်သိးပှၤလီၢ်ပှၤကျဲဒီး တမ့ၢ်ကစၢ်လီၢ်ကစၢ်ကျဲ, ဟးအိၣ်ဒ်သိးသုးတမ့ၢ်ထံဖိကီၢ်ဖိအိၣ်ဒီး အဝဲန့ၣ်ကဘၣ်ဆိကမိၣ် လီၤတံၢ်လီၤဆဲးသ့နီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်ပၢၢ်ဆၢဃီဒုးအိၣ် ပကတဲထံထီၣ်ထံလီၤ အဆၢကတီၢ်လီၤ. မ့ၢ်ကွၢ်လၢပှၤကညီဖိန့ၣ် ဒ်သိးအဝဲ ပထံၣ်မဟါလၢဖု VCS ကတိၤလီၤတၢ်န့ၣ် တဘျီခါန့ၣ် သိမွဲကျိဃိၣ်ရိၣ်ကျိ ကျဲကတၢၢ်ကပူၤကတၢၢ်အိၣ်ထဲပယီၤလီၤ. ဘၣ်ဆၣ်သနာ်က့ ခီဖျိလၢတၢ်အိၣ်သးတၢ်ဆီတလဲ ဒီးပှၤဖံးသကိးမၤသကိးလွဲၢ်သကိးအဃိသတးန့ၣ် လီၤညီတဆီဝံၤတဆီ တဆီဝံၤတဆီ တဆီဝံၤတဆီ ဒီးလဲၤထီၣ်က့ၤလီၤဒီး သူမှဲနံၤန့ၣ် တုၤလီၤလၢဃိၣ်သၢဖျၢၣ်န့ၣ် အိၣ်တ့ၢ်က့ၤဒၣ်လၢစှၤတီၤလီၤမ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်တခါလၢ ပအဲၣ်ဒိးတဲဖျါစ့ၢ်ကီးန့ၣ်လီၤ. ဒ်န့ၣ်အသိးဘၣ်ဆၣ်ဒီးမ့မ့ၢ်လၢခဲအံၤန့ၣ် လီၤဆီက့ၤဒၣ်တၢ်လၢ ကရံၣ်နံၣ်တပၤန့ၣ် မိၢ်ဘျဲ ဒီးအဝဲပကတဲလၢ ပယီၤအသုး လၢအအိၣ်ဝဲဒၣ်လၢ လွဲၢ်ကီၢ်ခဲန့ၣ်ဃီန့ၣ် အတၢ်ဆဲးကျၢန့ၢ်က့ၤဝဲဒၣ်, ဒီးအဝဲန့ၣ်န့ၣ် ခီပညီန့ၣ် လဲၤထီၣ်က့ၤလီၤက့ၤဝဲဒၣ်, ဒီးပယီၤသုးအီၤန့ၣ် အိးထီၣ်ဝဲဒၣ်ကျဲ လၢခီပညီထံဖိကီၢ်ဖိဟးဝဲဒၣ်သ့န့ၣ်လီၤ. ဘၣ်ဆၣ်ဒီးပှၤလၢအဘၣ်ဃုာ်သ့ၣ်တဖၣ်ဒီးကဟးသကိး, ပှၤလၢအတဘၣ်ဃုာ်သ့ၣ်တဖၣ်ဒီး တဟးဘၣ်ဒီး အဝဲမ့ၢ်တၢ်တခါလၢပအဲၣ်ဒိးတဲ ဒီးပအဲၣ်ဒိးပာ်ဖျါန့ၣ်လီၤ. အဃိသတးဒီးတနံၤညါအံၤ တဂီၤညါအံၤ တဟါညါအံၤ ခီဒီးအဝဲကတဲအယိာ်ပှဲၤလီၤ. ဆူမဲာ်ညါတဆၢ ကထံၣ်လိာ်ဒ်သးန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်တခါလၢပအဲၣ်ဒိး ပာ်ဖျါန့ၣ်လီၤ. မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.